ညီကိုတွေ ပျော်ရဲ့လားဟဲ့ ပျော် ပျော် ငါတို့အိပ် သုံးပွင့်သားစားရတာ ပျော်တယ်။ လေးလေး စောက်မှန်လည်းမရှိဘူး ငါတို့ဒီလောက်သတ်မှတ်ထားတာ လေးလေး လေးလေး အဲ့ဒါ လေးလေး ကဲ စောက်မှန်မရှိတော့ကောင်တွေ မင်းတို့ ငါတို့ဒီလောက် မင်းတို့လုပ်ထားတော့ မင်းမမှတ်ဘူးလား မဘိုးကြီးရှိတယ်မလေး ဒီကောင် ဒီကောင် ဒီမှာ ဒီမှာလေ ဒီမှာလေ ဒီမှာ ဒီကောင်မလည်း မင်းတို့ တော့လောက်ထား မင်းတို့စောက်မှန်မရှိဘူး ကုန်းပေါ်မှာထားကြတယ် ဒီမှာလေ ရေးတော့မယုံလို့ မတွေးဘူး ဘိုးရေ ကျော်ရလား ဘိုးဘိုး ကမလား အဲ့ဒီ equipment နဲ့ ကျည်ကာတွေထုတ် အဲ့ကောင်တွေ ကောင်းတယ် လာပါမယ်လား ဒီမှာ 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 ဟာ ဟာ မီးဖုတ်စားမယ် အာရှဲ စီလေးနဲ့စိမ်ပြီး မီးဖုတ်စားပြင်မယ် ဘာ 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 ငါ ဘာ ဘာ ငါကြောက်လဲဒါ စေဝါဖွဲ့ အမီလာ လေးလေး တက်လာအောင် ငါတို့ jammer တွေရော drone တွေရော အိုး မိုင်းရှာစက်တွေရော ရှယ်တွေကြီးပဲ လာပေးသွားတာ မင်းတို့ ကျေးဇူးအများကြီးတင်တယ် သိလား ငါတို့ တညလုံး မအိပ်ရတဲ့ အိပ် အေးပြက်နေတယ် Technology နဲ့ ကမ်းမလား Technology နဲ့ ကမ်း Technology Technology တမလေးလေး ဘာဘာတွေ မရှိလားဟာ မြန်မာငွေနဲ့ဝယ် 15 သိန်းလောက်တန်တယ်ဟာ အေး ဝါဂွမ်းနဲ့လုပ်ထားတာ တော့အထက်ထက်နဲ့ ကျည်မပေါက်ဘူး မကရကောင်းတယ်နော် မရှိတော့ ဘယ်လိုမှ ဒီက သူတနာပဲ ကျန်တယ် ဝဲ ဘစ်တို ဘယ်သူမှရလဲ သုံးထုပ် တလား ဒီကောင်တွေ ဟိုအောက်မှာ ဆေး တွေ မင်းတို့ပြောရင် မဟုတ်ဘူး မဟုတ်ဘူး တလား သုံးထုပ် ဝဲ ဒါအသုံးဝင်တော့ မိန်းကလေးတွေ မုဒိမ်းကျင့်ပြီးမှ ဒီမှာ ဆံပင်ဖြတ်ထားတဲ့ဟာတွေ နော် မုဒိမ်းကျင့်ပြီး ဆံပင်ဖြတ်တာ အေး ဟေး လာတဲ့ လာတဲ့ လာ ဟဲ့ တမျိုးလည်း ညိုင်းပါဒီမှာ ဝေး ဝေး တလို့တဲ့ ဝေး ဒီကလား အဲ့ဒီကဖဲထငါပြီလား ဒီဝိုင်းနေ အဲ့ဒါ ဈေးကြီးတယ်လား ဒီဘာတိမမီ အပေါ်ကြီးတော့ အပွား တဲ တဲ ပြန်မယ် ညီလေးတို့သွားမယ်နော် ပေါ်တက်မယ် အင်ကြီးထဲမှာ လိုက်စားဘူးလား ယူပါ ဟုတ်လား အပေါ်မှာရောက် အာစေ မင်းတို့ရှိတယ်နော် သေချာရှာနော် မင်းတို့သေချာရှာ